ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒံမုၣ်ဒ့ခွါ မိၢ်ပၢ်သရၣ်သမါ ကိးဂၤဒဲး, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနၤဒဲးတက့ၢ်. မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုန့ၣ်လီၤ. တနံၤညါအံၤ အဝဲ ယအဲၣ်ဒိးပာ်ဖျါထီၣ်က့ၤဝဲဒၣ် တၢ်ဂ့ၢ်တၢ်ကျိၤ တၢ်ကစီၣ်ဖိတခါန့ၣ်လီၤ. ခံခါန့ၣ်လီၤ. တၢ်ကစီၣ်ဒ်တဖုၣ်ဘၣ်တထီဘၣ်တစဲးဖိလီၤ. န့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲယအဲၣ်ဒိးပာ်ဖျါထီၣ်ဝဲဒၣ်လၢ ကဘီယူၤ ပယီၤသုးအကဘီယူၤခံဘ့ၣ်န့ၣ် ခဲအံၤန့ၣ် ပာ်ပနီၣ်ဝဲဒၣ်လၢအ Telegram ပူၤန့ၣ် အဝဲပာ်ပနီၣ်ဝဲဒၣ်လၢ ဘၣ်ဒိဒၣ်လီၤတံၢ်လံန့ၣ် အဝဲတၢ်ကစီၣ် အဝဲသ့ၣ်တဖၣ်ပာ်ပနီၣ်ဝဲ ခံခါတခါန့ၣ် အဝဲပယီၤသုးန့ၣ် အဝဲန့ၣ်န့ၣ် ဘၣ်ဃးလီၤ KNU အတၢ်အိၣ်ဆၢထၢၣ်ခဲအံၤ ဒီးအတၢ်ဘၣ်ထွဲဘၣ်ဃးဒီး တၢ်တၤကျိၣ်တၤစ့အဂ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢ ယအဲၣ်ဒိးတဲသ့ၣ်တဖၣ်န့ၣ်လီၤ. ဒီးသၢခါတခါန့ၣ် အဝဲကရ့ၣ်နံၣ်ကီၢ်ခဲအံၤ တၢ်အိၣ်သး တၢ်ဒုးတၢ်ယၤ ဒီးပယီၤသူဝဲဒၣ် ခီပညီန့ၣ် တၢ်သ့ၣ်ညါဆိ ဒ်သိးအဝဲန့ၣ်န့ၣ် ခီပညီဃုသ့ၣ်ညါဝဲတၢ်ဂ့ၢ်တၢ်ကျိၤသ့ၣ်တဖၣ် အဂ့ၢ်အကျိၤန့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် ယဟံးန့ၢ်လၢ ပယီၤအ Telegram အပူၤ ဖဲအကွဲးလီၤဝဲဒၣ် ဖဲတနံၤညါအံၤန့ၣ်လီၤ. ဖဲမဟါန့ၣ် ယတဲလၢဒၣ်လၢအဝဲရၢၢ်ခၢၣ်ခးလီၤတံၢ်ဝဲဒၣ်အကဘီယူၤတဘ့ၣ် ဝံၤအလီၢ်ခံန့ၣ် ဖဲမဟါန့ၣ် ယတဲအါထီၣ်ဒ်လၢအဝဲန့ၣ်န့ၣ် အဝဲပှၤခးအီၤဒီး server တဘ့ၣ်အဂ့ၢ်အကျိၤန့ၣ်လီၤ. ဘၣ်ဆၣ်ဒီး တၢ်ကစီၣ်လၢအဂုၤအဂၤခီဒီး တဟးထီၣ်လီၤတံၢ်လီၤဆဲးနီတပူၤဘၣ်. ဘၣ်ဆၣ်ဒီးမ့မ့ၢ်လၢယကွၢ်ကဒါက့ၤလၢအဝဲ ပယီၤ Telegram အပူၤလၢကွဲးလီၤဒၣ်တနံၤညါအံၤန့ၣ် တဲဝဲဒၣ် ခီပညီန့ၣ် ပာ်ပနီၣ်ဝဲဒၣ်သ့လံ ဒီးအဝဲန့ၣ်န့ၣ် ကဘီယူၤဒုးဘၣ်ဒိဝဲဒၣ်ခံဘ့ၣ် ဒီးကဘီယူၤန့ၣ် တဲဝဲဒၣ်လၢ ခီပညီ တဲလီၤလၢအဘၣ် ဟးဂီၤလီၤမး မ့ၢ်တဲတၢ်ကတိၤလၢာ်န့ၣ် ဟးဂီၤလီၤ. အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ တခါလၢအဝဲသ့ၣ်အကစၢ်ပာ်ပနီၣ်ဝဲဒၣ်လီၤတံၢ်လီၤဆဲးလံန့ၣ်လီၤ. မ့မ့ၢ်လၢတၢ်ကစီၣ်ဒ်သိးလၢခ့သံမ့ၢ်ဂ့ၤ ဒီးလၢအဝဲန့ၣ်န့ၣ် အဂုၤအဂၤဒီးကဟးထီၣ်ဒိၣ်ဒိၣ်မုၢ်မုၢ်ဒီးတလီၤတအိၣ်ဒံးဘၣ်. ဘၣ်ဆၣ်နာ်ထဲတမံၤဟီန့ၣ် ထံၣ်လၢအဝဲန့ၣ် ဆွေမိုးချို အ page အပူၤဟီန့ၣ် ပာ်လီၤဒၣ်ထဲကဘီယူၤအဂီၤလီၤ. ဘၣ်ဆၣ်နာ်န့ၣ် တကွဲးလီၤဝဲဒၣ်အဂ့ၢ်အကျိၤလၢ ကဘီယူၤလီၤတံၢ်ပှ့ၤဘ့ၣ်လဲၣ် ဘၣ်ဒိတၢ်လီၢ်ဖဲလဲၣ် ခီဒုးတအိၣ်လီၤတံၢ်လီၤဆဲးဘၣ်. နာ်က့ဟီဒုးမ့မ့ၢ်လၢ အဝဲအကစၢ်ဟီဒုးကွဲးလီၤဝဲဒၣ်လၢ အဝဲတၢ်ဘၣ်ဒိဘၣ်ထံးန့ၣ် အိၣ်ဝဲဒၣ်ခီဖျိဝဲဒၣ်လၢ အဝဲလဲၤဟံးက့ၤဝဲဒၣ်ပှၤဆါသ့ၣ်တဖၣ် လၢအါမၠိနဲၣ်အပူၤန့ၣ်လီၤ. ဖဲလဲၤတုၤအဆၢကတီၢ်န့ၣ် အဝဲ ပှၤခးအီၤဒီး drone တၢတၢတဘ့ၣ်န့ၣ် အဝဲပှၤခးအီၤဒီး drone ဒီးအဝဲန့ၣ်ဘၣ်ဒိဝဲဒၣ်ဒီး ပကတဲလၢပှၤမီကဘီယူၤတၢ်မနုၤဒီးသံ တတီပှၤဆါန့ၣ်ကသံလီၤကထၢလီၤ. မ့မ့ၢ်လၢခံဘ့ၣ်တဘ့ၣ်ခီန့ၣ် တီထီၣ်ပှၤဆါတချုးဒံးဘၣ်. တၢခံသၢလၢအဝဲန့ၣ်န့ၣ် ကၠီၣ်လီၤတဘျီဃီန့ၣ် အဝဲန့ၣ် ပှၤလိၣ်အီၤဒီး server တဘျီဃီန့ၣ် အဝဲအကစၢ်ဟီဒုးပာ်ပနီၣ်ဝဲဒၣ်လၢခီပညီန့ၣ် လီၤတံၢ်လီၤဆဲးလံန့ၣ်လီၤန့ၣ် အဝဲပာ်ပနီၣ်ဝဲဒၣ်ဒ်န့ၣ်လီၤ. ဒီး ဆူမဲာ်ညါတခါ ယအဲၣ်ဒိးတဲဝဲဒၣ်လၢ KNU အတၢ်ဘၣ်ထွဲဘၣ်ဃး ဒီးအဝဲန့ၣ်န့ၣ် ပကတဲလၢ မူးယစ်ဆေးဝါး ကဲ အတၢ်ဂ့ၢ်တၢ်ကျိၤန့ၣ် တၢ်ကစီၣ်တခါန့ၣ်န့ၣ် အဝဲပယီၤကျိာ်ဒုးအိၣ်လံမ့ၢ်နီၤ. ဟံးန့ၢ်လၢ VOA အပူၤ လၢအဝဲန့ၣ် အူအီၣ်ခ့ သိသးဆဲး အဝဲစံးဝဲဒၣ်န့ၣ်လီၤ. စံးဝဲဒၣ်လၢ ပှၤပၢၢ်ဆၢတၢ်လၢ ကီၢ်ပယီၤပူၤသ့ၣ်တဖၣ်ခဲလၢာ်န့ၣ် ပှၤလၢအက့ဒီးအဝဲန့ၣ်န့ၣ် ပကတဲလၢ ပှၤလၢအက့ဒီး တၢ်မူၤတၢ်ဘှီး ခီပညီပူၤဖျဲးဒီးတၢ်မူၤတၢ်ဘှီး ဒီးတၢ်လံၣ်တၢ်လီ ပူၤဖျဲးဒီးအဝဲန့ၣ် ဘံယါမါ ကသံၣ်ကသ့ၣ် ဒီး ဒ်သိးဃဲသဲယိၤ ပူၤဖျဲးဒီးအဝဲန့ၣ် တၢ်လံၣ်တၢ်လီကလုာ်ကလုာ်န့ၣ် ပှၤပာ်ပနီၣ်ဝဲဒၣ်လၢ KNU ဒီး အဝဲန့ၣ်ကဆ့လီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢ KNU ဒီး အဝဲ KIA KIO မ့ၢ်တပူၤဖျဲးဘၣ်ဖဲလၢ ကဝီၤအဝဲအံၤအပူၤဒီး မ့မ့ၢ်လီၤလၢ ကလုာ်ဒူၣ်အဂၤသ့ၣ်တဖၣ်ဒီး လ့ၤတက့ၤန့ၣ် ပကတဲလၢတပူၤဖျဲးဘၣ်န့ၣ် အဝဲသ့ၣ်တဖၣ် အဝဲတဲဝဲဒၣ်ဒ်န့ၣ်လီၤ. ဒီးဆူညါတခါတဲဝဲဒၣ်လၢ ဘၣ်မနုၤဃိလၢ KNU န့ၣ် အတၢ်ဘၣ်ထွဲဘၣ်ဃးန့ၣ်အိၣ်ဝဲဒၣ်ဒ်လဲၣ်န့ၣ် ခီဖျိလၢအဝဲသ့ၣ်တဖၣ်န့ၣ် ခီဖျိလၢကျိၣ်စ့အတၢ်ဂ့ၢ်ကီ တၢ်အီၣ်တကူအီတလၢ ဒီးကဖံးအီၣ်မၤအီၣ်ဒ်သိးလၢ NCA သးအီၣ်ဒ်အခါန့ၣ် တသးအီၣ်ဒ်အခါန့ၣ် နကမၤအီၣ်သံးဒီးပယီၤခါ နကမၤအီၣ်ထူဒီးပယီၤခါ ကယဲၢ်မ့ၢ်နကမၤတၢ်တမံၤလၢ်လၢ်န့ၣ် ခီဖျိလၢပယီၤ ခးလၢကဘီယူၤပယီၤနုာ်လီၤအဃိသတးန့ၣ် မၤအီၣ်တၢ်တသ့ဘၣ်ဒီး ကျိၣ်စ့အတၢ်ဟဲနုာ်န့ၣ်တအိၣ်ဘၣ် ဒီးကဲထီၣ်ဝဲဒၣ်ပကတဲလၢ scarcity အဝဲန့ၣ်န့ၣ် တၢ်သၣ်ဝံၤလီၤဒိဒီးကဲထီၣ်ဝဲဒၣ်တၢ်ကီတၢ်ခဲန့ၣ်လီၤ. ဘၣ်ဆၣ်ဒီး အဝဲန့ၣ်န့ၣ် တချုးလၢအဝဲသ့ၣ်တဖၣ်ဘၣ်ထွဲဒံးဘၣ်န့ၣ် တၢ်လၢ casino န့ၣ် မ့ၢ်တဲတၢ်ကတိၤလၢာ်န့ၣ် အိၣ်ဝဲဒၣ်လၢဟီၣ်ခိၣ်ဒီဖျၢၣ်လီၤ. ဘၣ်ဆၣ်နာ်န့ၣ် လီၤဆီဒၣ်တၢ်လၢ အဝဲတရူးန့ၣ် ဟဲနုာ်လီၤဒၣ်လၢကီၢ်ပယီၤပူၤ ဒ်သိးမၤဝဲဒၣ် casino လၢ ပကတဲဒ်သိးလၢထးခီပၤမ့ၢ်ဂ့ၤ ဒီးဒ်သိးလၢအဝဲန့ၣ်န့ၣ် မြဝတီ မ့ၢ်ဂ့ၤန့ၣ် တၢ်ဂ့ၢ်တၢ်ကျိၤန့ၣ် ဟဲစးဒၣ်သးခီဖျိလၢ အဝဲန့ၣ်န့ၣ် လၢ Laos မ့ၢ်နီၤ လၢကီၢ်လၢဟၣ်နွဲအပူၤန့ၣ်ဒီး ခီဖျိလၢဟၣ်နွဲအဝ့ၢ်န့ၣ် အဝဲန့ၣ်န့ၣ် ပဒိၣ်တြီဃာ်ဒီးပဒိၣ်ပ့ဃာ်ဝဲဒၣ် အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ဘၣ်ဟးထီၣ်ကွံာ်ဒီးဃုအလီၢ်ကျဲ ဒ်သိးလၢတၢ်မၤဝဲအံၤန့ၣ် တၢ်မၤတခိၣ်အံၤန့ၣ် ကဆဲးလဲၤအသးအဂီၢ်န့ၣ်လီၤ. ဖဲလၢအဝဲန့ၣ်ဆဲးလဲၤအသးအဂီၢ်ဒီး ဟဲနုာ်လီၤဝဲဒၣ်တုၤဆူ အဝဲန့ၣ်ပှၤကညီကီၢ်စဲၣ် ပှၤကညီအဟီၣ်ကဝီၤအပူၤန့ၣ်လီၤ. ဒီးဟဲနုာ်လီၤဝဲဒၣ် လၢပှၤကညီဟီၣ်ကဝီၤန့ၣ် ပှၤတၢတၢတဖုလၢအဝဲဘၣ်တိဝဲဒၣ်န့ၣ် အိၣ်ဒၣ်လၢအဝဲန့ၣ်န့ၣ် BGF ပကတဲလၢဖဲန့ၣ်ခါဒီး DKBA အကၠိမ့ၢ်နီၤ DKBA အကၠိ ဒီးမ့မ့ၢ်လၢ DKBA အကၠိလီၤမ့ၢ်နီၤ တၢတဖုအံၤန့ၣ်မ့ၢ်ဒၣ် DKBA လၢကဲထီၣ်ကွံာ်ဝဲဒၣ်လၢအဝဲ BGF န့ၣ်လီၤ. ဒီးပှၤခံဖုတဖုအံၤန့ၣ် စးထီၣ်အသးလၢအဝဲန့ၣ်န့ၣ် KNU န့ၣ်ဟဲကဲထီၣ်အသးဒ်လဲၣ်န့ၣ် ခီဖျိလၢအဝဲန့ၣ် ဒုးအိၣ်ထီၣ်ဝဲဒၣ် အဝဲန့ၣ် ဖဲ KK Park မ့ၢ်နီၤ အဝဲန့ၣ်ဖဲမြဝတီဒီးလ့က့ကိၣ်အဘၢၣ်စၢၤဖဲန့ၣ် အဝဲတၢ်လီၢ်တတီၤန့ၣ် ဒီးအဝဲန့ၣ်န့ၣ် ပှၤလၢထိလဲမးဟီန့ၣ် တဲဝဲဒၣ်လၢပာ်ဃုာ်ဝဲဒၣ်ဒီး ပကတဲလၢပဒိၣ်ကွဲးထူဝ့န့ၣ်လီၤ. ဒီးဟီၣ်ခိၣ်တခါအံၤန့ၣ်န့ၣ် အဝဲ ပကတဲလၢ အဝဲဒိးငါလီၤဝဲလီၤမ့ၢ်နီၤ တမ့ၢ်ဝဲဒၣ်လၢအဝဲသ့ၣ်မၤဘၣ်. ဒီးအဝဲန့ၣ်တခီန့ၣ် ပှၤလၢဒိးငါလီၤဟီၣ်ခိၣ်အမံၤဟီန့ၣ် မ့ၢ်ဒၣ်အ့လွံၢ် လၢအမ့ၢ်ဝဲဒၣ် ပှၤလၢကီၢ်လၤသူတဂၤလၢအပိာ်ဝဲဒၣ်ဖုမူတူအခံထီဘိတဂၤန့ၣ်လီၤ. အဝဲပာ်ဖျါဒၣ်ဒ်န့ၣ် ဒီးဒ်န့ၣ်အသိးန့ၣ် KNU န့ၣ် အဝဲတဲကငါလီၤဝဲဒၣ်အနံၣ် 30 အကတီၢ်ပူၤ အနံၣ် 30 န့ၣ် တနံၣ်န့ၣ် အဝဲပှၤကဟ့ၣ်အီၤဝဲဒၣ်လၢ စ့ယိၤန့ၣ် 14 ကလီၢ်မး တကကွဲၢ်ဒီးလွံၢ်ကလီၢ် လၢတနံၣ်အတီၢ်ပူၤန့ၣ်လီၤ. လၢတၢ်ဂ့ၢ်တခါအံၤအဃိသတးန့ၣ်န့ၣ်ဒီး KNU ခီန့ၣ်ဒီး အဝဲမ့ၢ်တ့ၢ်ပှၤတဖုလၢအဝဲတၢ်သ့ၣ်ညါအီၤလၢတဘၣ်ထွဲဘၣ်ဃးဒီး တၢ်ကရၢ ခီပညီန့ၣ် တမ့ၢ်ပှၤလၢအဘၣ်ထွဲဘၣ်ဃးဒီး ပှၤလၢအမၤဝဲဒၣ် casino ဘၣ်. လၢတၢ်ဂ့ၢ်အဃိသတးန့ၣ် စံးဝဲဒၣ်လၢ သုးက့တနီၤနီၤဒၣ်လဲာ် အဝဲန့ၣ်ဒီး ပကတဲလၢ CBO CSO တနီၤနီၤဒၣ်လဲာ် လၢပှၤကမၤဝဲဒၣ် Congress 17 ဝီတဝီန့ၣ် အဝဲ တတူၢ်လိာ်ဝဲဒၣ် လၢခီပညီန့ၣ် လီၢ်ခၢၣ်သးအခိၣ်နၢ်တနီၤ လၢအန့ၣ်မၤဝဲဒၣ် ဒီးယၢၤထီၣ်ဝဲအမံၤဟီဒုးအိၣ်ဒၣ်လၢအဝဲန့ၣ် Roger K ဒီးအတံၤသကိးစှၤဂၤန့ၣ်လီၤ. ဒီးလၢတၢ်မၤတခါအံၤအဃိသတးန့ၣ်န့ၣ် KNU သုးက့ကီၢ်ရ့ၣ်တနီၤနီၤန့ၣ် တတူၢ်လိာ်ဝဲဘၣ်. လီၤဆီဒၣ်တၢ်လၢ အဝဲန့ၣ် သုးက့ခံဒီးသုးက့ယဲၢ်န့ၣ် အဝဲလၢ Congress အဝဲန့ၣ် တထီၣ်ဝဲဒၣ်ဘၣ်န့ၣ်လီၤ. လၢတထီၣ်ဝဲဒၣ်ဘၣ်အဃိသတးန့ၣ်န့ၣ် ဘၣ်ဆၣ်ဒီးလၢသုးက့အဂၤဟီန့ၣ် ခီဖျိလၢအါဒီးနၢၤတၢ်အဃိသတးန့ၣ် ထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးဝဲန့ၣ် တဲစံးဝဲဒၣ်လၢ KNU န့ၣ်မ့ၢ်ပှၤလၢအပူၤဖျဲးဒီးအဝဲန့ၣ်ဒီးတၢ်မူၤတၢ်ဘိလီၤ. ဘၣ်ဆၣ်ဒီးခဲအံၤဟီန့ၣ်န့ၣ် အဝဲ ပှၤလၢကရၢခိၣ်တဂၤဒီးကဲထီၣ်ကဒါက့ၤလၢ အဝဲန့ၣ်န့ၣ် ပှၤစဲဝဲဒၣ် contract လၢအဝဲန့ၣ် KK Park အဂီၢ် ဒီးမ့ၢ်တၢ်တခါလၢ အဝဲပကဘၣ်ကွၢ်ယူၢ်ကွၢ်စံအီၤဆူမဲာ်ညါန့ၣ်လီၤန့ၣ် အဝဲ KK Park အဝဲပကတဲလၢ အဝဲ အိၣ်အီၣ်ခဲ သိသးဝဲဒၣ် KNU အတၢ်အိၣ်သးဒီးတၢ်ဘၣ်ထွဲဘၣ်ဃးဒီး အဝဲန့ၣ်တရူး ဒီးတၢ်ဘၣ်ထွဲဘၣ်ဃးဒီး casino ဒီးတၢ်ဘၣ်ထွဲဘၣ်ဃးဒီး မူးယစ်ဆေးဝါး အတၢ်ဘၣ်ထွဲဘၣ်ဃးဒီး traffic ခဲ အတၢ်ဘၣ်ထွဲဘၣ်ဃး တၢ်ဂ့ၢ်တၢ်ကျိၤဒုးအိၣ်ဝဲအကလုာ်ကလုာ်မ့ၢ်နီၤ နပတဲထဲန့ၣ်လီၤဒီး သုတယၢၤဘၣ်လီၤ. အဝဲန့ၣ်ဒီးတခါ အဝဲန့ၣ်တၢ်လၢယအဲၣ်ဒိးပာ်ဖျါထီၣ်ဝဲဒၣ်န့ၣ် လိၤလိၤဒ်သိးအဝဲန့ၣ်န့ၣ် လိၤလိၤဒ်သိးအဝဲန့ၣ် အူအီၣ်ခဲ တဲဝဲဒၣ်ပှၤကညီအဂ့ၢ်အကျိၤန့ၣ်လီၤ. နကဟီဒုး ဒ်လဲၣ်ဒ်လဲၣ်ဒုး သ့ၣ်ညါဘၣ်တခါ နကဟီန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် တၢ်လၢယအဲၣ်ဒိးတဲထွဲအီၤ တခီန့ၣ် ပှၤလၢအမၤတၢ်ဒ်သိးလၢအဝဲန့ၣ်န့ၣ် ပယီၤခီန့ၣ် စံးဝဲဒၣ်လၢအဝဲန့ၣ်န့ၣ် BGF မ့ၢ်ဂ့ၤ DKBA မ့ၢ်ဂ့ၤန့ၣ် မၤဝဲဒၣ်ဒ်သိး casino မ့ၢ်ဂ့ၤ online game မ့ၢ်ဂ့ၤ တၢ်သ့ၣ်တဖၣ်န့ၣ် ဒီးအဝဲတဲပာ်ဃုာ်ဒီး KNU မ့ၢ်ဂ့ၤဒ်လဲၣ်မ့ၢ်ဂ့ၤန့ၣ် တၢ်သ့ၣ်တဖၣ်န့ၣ် နမ့ၢ်ဃုသ့ၣ်ညါက့ၤအဂ့ၢ်အကျိၤလီၤတံၢ်လီၤဆဲး ဒီးနမ့ၢ်ဃုသ့ၣ်ညါက့ၤအီၤ အထူအထံး ဒီးတၢ်ကဲထီၣ်အသးလီၤတံၢ်လီၤဆဲးန့ၣ် တၢ်သ့ၣ်တဖၣ်န့ၣ်န့ၣ် တၢ်ခဲလၢာ်ခဲဆ့န့ၣ် ဟဲခီဖျိဒၣ်လၢပယီၤအတၢ်ကိၢ် ဒီးပယီၤအတၢ်လံၣ်တၢ်လီလီၤ. ပမ့ၢ်တဲတၢ်ကတိၤလၢာ်ဒ်သိးပှၤမၤဝဲဒၣ်ဒ်သိး ပှၤသူၣ်ထီၣ်ဝဲဒၣ် မြို့သစ် အစီမံကိန်း ပကတဲလၢအဝဲန့ၣ်န့ၣ် ဒ်သိးအဝဲလ့က့ကိးမ့ၢ်ဂ့ၤ ဒီး KK Park မ့ၢ်ဂ့ၤ ဒီးအဝဲန့ၣ်န့ၣ် ဒ်သိးအဝဲန့ၣ် ဆွ့ၣ်ကိကိးမ့ၢ်ဂ့ၤ တၢ်ကျါန့ၣ်န့ၣ် ပမ့ၢ်တဲလိၤလိၤန့ၣ် ပှၤကိးဂၤဒဲးသ့ၣ်ညါလီၤ. တၢ်သ့ၣ်တဖၣ်န့ၣ် အဝဲန့ၣ်န့ၣ် ခီပညီန့ၣ် အ permission အန့ၢ်ဘၣ်လံာ်တၢ်ပျဲလၢ န့ၣ်ပံၤဒီးဝံၤမးဒီးအဝဲသ့ၣ်တဖၣ်မၤလီၤ. တမ့ၢ်လၢတၢခံသၢန့ၣ် အကဟဲလၢ KNU အိၣ်ဘၣ်, ဒီး တၢခံသၢန့ၣ် ကဟဲလၢ BGF အိၣ်ဘၣ်, တၢခံသၢန့ၣ် ကဟဲလၢ အဝဲ DKBA အိၣ်ဘၣ်န့ၣ် အဝဲပကဘၣ်သ့ၣ်ညါ. ဒီးဒ်န့ၣ်အသိးလီၤ. အဝဲန့ၣ် တၢခံသၢန့ၣ် အတဟဲလၢ လိၣ်ကၢတဘျီဃီ, တၢခံသၢန့ၣ် ဟဲဃ့ဒၣ်အခွဲးအယာ်လၢန့ၣ်ပံၤဒီး ဒီးအဝဲသ့ၣ်တဖၣ်န့ၣ် ဃ့ဝဲဒၣ်ဒီးမၤဝဲဒၣ် မ့ၢ်တဲလိၤလိၤန့ၣ် ပှၤလၢအအိၣ်တၢ်ဒိၣ်ကတၢၢ်ဟီန့ၣ် မ့ၢ်ဒၣ် န့ၣ်ပံၤဒီး အကၠီလိာ်ကၠီပၤတရၢန့ၣ်လီၤ. န့ၣ်ပံၤဒီးအကၠီလိာ်ကၠီပၤခီန့ၣ် အိၣ်တၢ်ဝံၤမးဒီးတုၤလၢ အိၣ်ဝဲဒီးသ့ၣ်ညါဝဲလၢတၢ်ဝဲတၢ်ကဲဘျုးလၢအဂီၢ်အိၣ်က့ၤ ဒီးတၢ်ကဲဘျုးလၢ ပှၤလၢအအဲၣ်ဒိးဆီၣ်တံၢ်မၤနၢၤဝဲသ့ၣ်တဖၣ်အဂီၢ် အိၣ်အဃိသတးန့ၣ် အဝဲဃုက့ၤဝဲအတၢ်ကမၣ်, ဒီးပှၤလၢအဘၣ်တၢ်ဆီၣ်တံၢ်မၤနၢၤ အဲၣ်ဒိးဆီၣ်တံၢ်မၤနၢၤဝဲသ့ၣ်တဖၣ်န့ၣ် ဒ်သိးအကျိၣ်အစ့ ဒ်သိးအမံၤကဟးဂီၤ ဒ်သိးဖၠူက့ၤဝဲကန့ၢ်အဂီၢ်န့ၣ် အဝဲသ့ၣ်တဖၣ်န့ၣ် ဃုကျဲ ဒီးအဝဲန့ၣ်မၤဝဲဒၣ်ဒ်န့ၣ်ဒီးအဝဲန့ၣ်န့ၣ် ပက ခီပညီန့ၣ် အဝဲဃုကျဲဒ်န့ၣ်ဒီး အဝဲမၤဟးဂီၤဃုာ်န့ၣ်လီၤ. ဘၣ်မနုၤအဃိလၢအဝဲန့ၣ်န့ၣ် တၢ်သ့ၣ်တဖၣ်န့ၣ်န့ၣ် ဒုးဒိၣ်ထီၣ်ထီထီၣ်ဝဲဒၣ်ဒီး အဝဲမၤက့ၤဝဲထံက့ၤဝဲပၢက့ၤဝဲတန့ၢ်လၢၤဘၣ်န့ၣ် အပူၤကွံာ်ဒ်သိးဟ့ၣ်အဒိ ဒ်သိးပှၤမၤဝဲဒၣ် မူးယစ်ဆေးဝါး ဒ်အမ့ၢ်ဝဲဒၣ် လီၢ်ဆံဟၣ် အကရၢန့ၣ် အဝဲန့ၣ်န့ၣ် မ့ၢ်ဝဲဒၣ်ပှၤမၤ မူးယစ်ဆေးဝါး လီၤ. လီၢ်ခံဒီးထိဝဲဒၣ်လဲၤမးဒီးပယီၤဒီး ကီၢ်ပယီၤဒီဘ့ၣ် company ဖးဒိၣ်လၢအမ့ၢ်ဝဲဒၣ် Asia တၢ်မနုၤ Asia Way ဧါ, အဝဲန့ၣ်န့ၣ်မ့ၢ်ဒၣ်လီၢ်ဆံဟၣ် ပကတဲ အ company သ့ၣ်တဖၣ်လီၤ. ဒီးလီၢ်ဆံဟၣ်န့ၣ် တဘျီခါန့ၣ် ပှ့ၤန့ၢ်စ့ၢ်ကီးဝဲဒၣ်န့ၢ်ဝ့ ပကတဲအဟံၣ်အဃီ သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢ ပအဲၣ်ဒိးပာ်ဖျါအဂ့ၢ် ဒီးဒုးဆူမဲာ်ညါတခါန့ၣ် ပယီၤနာ်တၢ်ရဲၣ်တၢ်ကျဲၤအိၣ်ဒ်န့ၣ်အဃိသတးန့ၣ် ပကွၢ်က့ၤအဘူးကတၢၢ်လီၤ. ဖဲအတယံာ်ဒံးဘၣ် ဖဲတချုးလၢအဝဲန့ၣ် ရွေးကောက်ပွဲ အဆၢကတီၢ်ဖဲန့ၣ်န့ၣ် ပထံၣ်ဘၣ်လီၤ ပယီၤအသုးသ့ၣ်တဖၣ်န့ၣ် သူဝဲဒၣ် ပကတဲသူဝဲဒၣ်ဒ်သိး သူဝဲဒၣ်ဒ်သိး ခီပညီမၤဝဲတၢ်မူၤတၢ်ဘှီးမး ဒ်သိးပဟ့ၣ်အဒိဒ်သိး ယလဖ န့ၣ် အဝဲသ့ၣ်တဖၣ်န့ၣ် ပျဲမၤဝဲဒၣ် မၤတၢ်မူၤတၢ်ဘှီးဒ်သိး တ့ထီၣ်ဘံအမ့ၢ် သိၣ်ဘံအမ့ၢ် တ့ထီၣ်ယါမါသ့ၣ်တဖၣ် တုၤလၢအဝဲသ့ၣ်တဖၣ်မၤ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 ဝံၤဘျီဃီန့ၣ် အဝဲသ့ၣ်တဖၣ်န့ၣ် လဲၤဒုးနဲၣ်ဝဲဒၣ်လၢဟီၣ်ခိၣ်အမဲာ်ညါ ပှၤတဖုန့ၣ် မၤဝဲဒၣ်တၢ်မူၤတၢ်ဘှီးလီၤ မၤဝဲဒၣ်တၢ်လၢထီဒါထံထီဒါကီၢ်ထီဒါဝဲဒၣ် international law လီၤန့ၣ် အဝဲသ့ၣ်တဖၣ်ဒီး ယိးသံကွံာ်ဝဲဒၣ်ဒီးဖဲန့ၣ်အခါန့ၣ် ခီပညီန့ၣ် ပကတဲလၢဖဲန့ၣ်အခါန့ၣ် အဝဲယလဖ န့ၣ် အဝဲကဲထီၣ်ဒၣ်တၢ်ပျဲ ဒီးအဝဲန့ၣ်သုးမုၢ်သံၣ်ဘိတအိၣ်လၢၤဘၣ်ဒီး ပယီၤဖၠူကဒံဖၠူကဒံန့ၣ် န့ၢ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်ဒ်န့ၣ်ဟီဒီး မ့မ့ၢ်လၢ အဝဲန့ၣ် DKBA မ့ၢ်ဂ့ၤ BGF မ့ၢ်ဂ့ၤဟီဒီး ခီပညီကျဲၤဝဲတၢ်ကျဲၤန့ၣ်တခါဃီလီၤမ့ၢ်နီၤ. ကျဲၤဝဲဒၣ်တၢ်ကျဲၤန့ၣ်တခါဃီလီၤ. ဘၣ်ဆၣ်ဒီး ကျဲၤဝဲဒၣ်တၢ်ကျဲၤန့ၣ်တခါဃီလီၤ. ဘၣ်ဆၣ်ဒီးအဝဲသ့ၣ်တဖၣ်အီၤန့ၣ် ဒ်သိး DKBA သ့ၣ် BGF သ့ၣ်အီၤန့ၣ် အခိၣ်နူာ်အိၣ် ခီဖျိလၢအဝဲန့ၣ်န့ၣ် တပၤဒုးမၤသကိး ဒီးတပၤန့ၣ် မၤဝဲ ဘၣ်ဆၣ်ဒီးတပၤဟီန့ၣ် ကျိၣ်စ့လၢအန့ၢ်သ့ၣ်တဖၣ်န့ၣ် ကတဲာ်ကတီၤထီၣ်အသး ဒီးကျိၣ်စ့လၢအန့ၢ်န့ၣ် အဝဲမၤဒိၣ်ထီၣ်ထီထီၣ် ဒ်သိးပကတဲကၠိကီၢ်မ့ၢ်ဂ့ၤ မၤထီၣ်တိၤမ့ၢ်ဂ့ၤ တ့ထီၣ်သရိာ်ကၠိမိၢ်မ့ၢ်ဂ့ၤ တ့ထီၣ်ဝဲဒၣ် ဒ်သိးဖၠၣ်သ့ၣ်တဖၣ်မ့ၢ်ဂ့ၤန့ၣ် အိၣ်ဒီဒူၣ်မး လၢတၢ်ဂ့ၢ်အဃိသတးန့ၣ်ဒီး ကမျၢၢ်ဟီန့ၣ်အိၣ် ဒီးအတၢ်စုကဝဲၤအီၤဒီးအိၣ် ဒီးခံမံၤအတၢ်ကူၣ်ဘၣ်ကူၣ်သ့အီၤဒီးထီထီၣ် လၢတၢ်ဂ့ၢ်အဃိသတးန့ၣ် ပယီၤန့ၣ်သ့ၣ်ညါလိၤလိၤလၢ တၢ်ဝဲဒီး ပမ့ၢ်တမၤတံာ်မၤဝံၤဆိကီၢ်ဒီး တမ့ၢ်တၢ်ညီဘၣ်, ပမ့ၢ်တမၤတံာ်မၤဝံၤဆိကီၢ်ဒီး တကဲထီၣ်ဘၣ်ဒီး အဝဲန့ၣ်န့ၣ် အဝဲသ့ၣ်ညါဆိဝဲဒၣ်ဒ်န့ၣ်အဃိသတးဒီး အဝဲန့ၣ်န့ၣ် ခဲအံၤဒီးမၤဝဲတန့ၢ်လၢၤအဃိသတးဒီး က့ၤဖျီၣ်ကဒံဖျီၣ်ကဒါဒ်န့ၣ် ဒီးတကးဒံးဘၣ်န့ၣ် တုၤလၢတၢ်ကစီၣ်န့ၣ် ဟူထီၣ်တုၤလၢ EU မ့ၢ်ဂ့ၤ, ဟူထီၣ်တုၤလၢဘီမုၢ်စၢဖှိၣ်မ့ၢ်ဂ့ၤ, ဟူထီၣ်တုၤဝဲဒၣ်လၢထံဒိၣ်ကီၢ်လဲၢ်မ့ၢ်ဂ့ၤ, မၢတရူးခီန့ၣ် အဝဲနီၢ်နီၢ် ပှၤလၢအဝဲန့ၣ် ပကတဲမၢလီၤပှၤကညီလၢကဟဲမၤဝဲဒၣ်ဒ်သိးအဝဲန့ၣ် casino မ့ၢ်ဂ့ၤ, လောင်းကစား gambling မ့ၢ်ဂ့ၤ, တၢ်ကျါန့ၣ်န့ၣ် မ့မ့ၢ်တရူးခီန့ၣ် အိၣ်ဒၣ်လိၤလိၤလၢအဝဲပျဲလီၤဝဲလီၤ. ဒီးမ့ၢ်ပှၤဖီၣ်ဆှၢက့ၤလီၤ. တုၤလၢတၢ်သဘံၣ်သဘုၣ်အိၣ်ထီၣ်န့ၣ် ဘၣ်ယိၣ်ဝဲဒၣ်လၢ ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် ကဟ့ၣ်အီၤဂ့ၢ်ဝီ, ဒီးတၢ်ကပာ်ဒံးပာ်ကမၣ်န့ၣ် အဝဲန့ၣ်န့ၣ် ပကတဲလိၤလိၤလၢအဝဲန့ၣ်န့ၣ် ပာ်မၤသးဒီးမၢဝဲဒၣ်ပှၤဖီၣ်ဆှၢကီးန့ၣ်လီၤ. တုၤလၢပှၤဖီၣ်ဆှၢကီးတဘျီဃီန့ၣ် အဝဲ ပကတဲလဲၣ် တုၤလၢပှၤဖီၣ်ဆှၢကီးတဘျီဃီန့ၣ် အဝဲ အခိၣ်အနၢ်ဒီးပြဲလီၤမး ထံၣ်လိာ်ကသးဒီးပြဲလီၤ. တၢ်ကျါန့ၣ် အမ့ၢ်ဝဲဒၣ်ပယီၤ ဒီးတရူးအတၢ်ရဲၣ်တၢ်ကျဲၤလၢအဝဲန့ၣ် ကမၤဟးဂီၤတၢ်ပၢၢ်ဆၢဖိ, ဒီးခံခါတခါန့ၣ် နီၢ်နီၢ် casino ဖးဒိၣ်သ့ၣ်တဖၣ်န့ၣ် ဂဲၤဒၣ်လၢ gay ဒီးအဝဲန့ၣ်န့ၣ် ဒ်သိးကမၤဟးဂီၤဝဲဒၣ် ပကတဲဘၣ် company သ့ၣ်တဖၣ်န့ၣ်လီၤ. ဒီးပှၤတနီၤန့ၣ်စံးဝဲဒၣ်လၢ အဝဲန့ၣ်န့ၣ် ပကမၤဟးဂီၤဝဲဒၣ် company ဒ်သိးအဝဲန့ၣ် ပှၤမၤဒၣ် casino online game သ့ၣ်တဖၣ်, နီၢ်နီၢ်ဟီန့ၣ် နမ့ၢ်ကွၢ်က့ၤဟီန့ၣ် casino online game သ့ၣ်တဖၣ်န့ၣ် စ့ခဲလၢာ်န့ၣ် ဟဲခီဖျိဒၣ်လၢဘၣ်ပူၤလီၤ. ဒီးအဝဲန့ၣ် ထံဂုၤကီၢ်ဂၤလၢအမ့ၢ်ထံဆါန့ၣ် လိၤဝဲဒၣ်ဘၣ် ကျါန့ၣ်လိၤဝဲဘၣ်လီၤမး. ဘၣ်န့ၣ် ဟဲခီဖျိက့ဟးထီၣ် က့ဝးနုာ်လၢတဖိမံသ့ၣ်တဖၣ် က့ဟးထီၣ်ဒိၣ် က့ဟးထီၣ်ဆံးသ့ၣ်တဖၣ်န့ၣ် မၤဝဲန့ၣ်န့ၣ်လီၤမး. နကလဲၤမၢလၢပှၤမၤမူသူရၣ်ဒ်သိး အဝဲန့ၣ် ပှၤကညီဒုးတၢ်ဒိၣ်အိၣ်မၤလီၤပှီၢ်ဝဲလီၤဒီး လၢ အတမ့ၢ်အတၢ်ဘၣ်ဒိ ဘၣ်ဒိလၢအတၢ်သိၣ်ထီၣ်လီၤဒီး တဘၣ်ဒိဝဲဒၣ်လၢ ဒ်သိးပကတဲ အစ့အဘၣ်မ့ၢ်ဂ့ၤ, စ့ဟဲနုာ်မ့ၢ်ဂ့ၤ, စ့ဟးထီၣ်မ့ၢ်ဂ့ၤ, စ့က့ၤကဒံက့ၤကဒါမ့ၢ်ဂ့ၤ, စ့ဟဲလၢထံချၢကီၢ်ချၢမ့ၢ်ဂ့ၤ, စ့ဟဲလၢဖဲလဲၣ်ဖဲလဲၣ် နတသ့ၣ်ညါ. နာ်က့န့ၣ် မ့မ့ၢ်လၢ ပှၤလၢအနၢၤဝဲဒၣ်အထံၣ်ဒီးဃုသ့ၣ်ညါနီၤန့ၣ် ပဒိၣ်အီၤန့ၣ်ကဘၣ် ဒီသဒၢအလၢဘၣ်မး, ဘၣ်န့ၣ် ခီပညီစ့န့ၣ် ကဟဲဟးထီၣ်လၢ million million န့ၣ် အတၢ်ဖံးတၢ်မၤန့ၣ်ကအိၣ်ဒ်လဲၣ်, အတၢ်မၤန့ၣ်ကအိၣ်ဒ်လဲၣ်ဒီး အတၢ်အိၣ်သူၣ်ထီၣ်သးဆီလီၤန့ၣ် ပှၤတဖုန့ၣ်မၤတၢ်မနုၤလဲၣ်. အန့ၣ်ခီန့ၣ် အဝဲခဲလၢာ်န့ၣ် ဒိးသန့ၤအသးလၢအစိုးရလီၤမးနီၤ, ဒိးသန့ၤထီၣ်အသးလၢပဒိၣ်ပပှၢ်သ့ၣ်တဖၣ်လၢအဝဲန့ၣ်န့ၣ် ကဘၣ်မၤဝဲလီၤမးနီၤ. အဃိသတးန့ၣ်ဒီး နမ့ၢ်မူသူပှၤလၢအကၠိၣ်ကျိဒိၣ်မးဟးဂီၤဝဲဃီဒီး အဝဲနဘၣ်ဆိကမိၣ်ဒ်ထဲတမံၤဟီန့ၣ် နဘၣ်က့ၤကွၢ်လၢဘၣ်, ဘၣ်ဝံၤဒီး အဝဲန့ၣ်န့ၣ် စ့ဟဲနုာ်ဖဲလဲၣ် စ့ဟးထီၣ်ဖဲလဲၣ်ဟီဒီး အဝဲအမူဒါအိၣ်မး ပဒိၣ်ဒိၣ်န့ၣ် အဝဲန့ၣ်နကဘၣ်ပာ်သူၣ်ပာ်သးဝံၤဒီး တနံၤညါအံၤ ဟးဒီးတၢ်ကိၢ်ပသံး တဲက့ၤတၢ် တထီၣ်ဘးလၢၤဒီး ဒီးဆူမဲာ်ညါတခါန့ၣ် ယအဲၣ်ဒိးတဲဝဲဒၣ်လၢကရ့ၣ်နံၣ်တၢ်အိၣ်သး, တနံၤညါအံၤဒ်ပယီၤတၢ်ကစီၣ်ဝဲန့ၣ် ကွဲးလီၤဒၣ်လၢ ဘီလခဲဖဲန့ၣ်န့ၣ် ခီဖျိလၢ အကရ့ၣ်နံၣ်သ့ၣ်တဖၣ်ကလဲၤထီၣ်ဝဲအဃိသတးန့ၣ် ကဘီယူၤဟဲခးလီၤဝဲဒၣ်တၢ်ဒီဘ့ၣ်ဒီဘၣ်န့ၣ်လီၤ. ဒီးဒ်န့ၣ်အသိးန့ၣ် အဝဲဟ့ၣ်ပလီၢ်လိာ်စ့ၢ်ကီးအသး လၢအဝဲန့ၣ် ပကတဲဒ်သိးအဝဲန့ၣ် လွဲၢ်ကီၢ် လီၤဆီဒၣ်တၢ်လွဲၢ်ကီၢ် ဘီလခဲ ဖးစီ ခဲအံၤန့ၣ် အဝဲမ့မ့ၢ်လၢ ပကတဲလၢကရ့ၣ်နံၣ်အသုးမုၢ်သံၣ်ဘိသ့ၣ်တဖၣ်န့ၣ် အိၣ်ဝဲဒၣ် ready လၢကမၤတၢ်လီၤ. အဝဲသ့ၣ်တဖၣ်ဟ့ၣ်ပလီၢ်လိာ်အသးလၢ Telegram ဖိဒ်န့ၣ် ဒီးအဝဲကွဲးဝဲဒၣ်စ့ၢ်ကီးလၢ အဝဲကွဲးဒုးသ့ၣ်ညါစ့ၢ်ကီးဝဲဒၣ် အပှၤလၢအအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် ကဘၣ်ပလီၢ်သးဒီးကဘၣ်ကွၢ်တၢ်ထံထံန့ၣ်လီၤ. ခဲန့ၣ်ပှၤဒုၣ်ဒါသ့ၣ်တဖၣ်န့ၣ် ကးဃီၤသးဘူးဘူး လံလၢအဝဲန့ၣ်န့ၣ် ကမၤသဘှံးဝဲဒၣ် အီၤအဝဲသ့ၣ်တဖၣ်အဂီၢ်လံန့ၣ်လီၤန့ၣ် အဝဲကွဲးလီၤဒၣ်န့ၣ်လီၤ. အဃိသတးန့ၣ် တနံၤညါအံၤ တဲဘၣ်ယတၢ်ကစီၣ်ပှဲၤအံၤ တၢ်ကိၢ်သံပှၤ ကပၢၢ်လီၤကန့ၢ်လီၤထီၣ်ကစၢၢ်တၢ်ဘျုးတၢ် အဃိသတးန့ၣ် မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဂၤဒဲးတက့ၢ်. တၢ်ဘျုး.